ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်ကိးဒံကိးဂၤ တနၤညါအံၤ ဒီပုၢ်ဝဲၢ်သ့ၣ် ယဟံးန့ၢ်ဝဲဒၣ်တၢ်ကစီၣ်လၢ prachatai.com နီၤ Prachatai န့ၣ် အဝဲကွဲးဝဲဒၣ်တၢ်ကစီၣ်န့ၣ် ဘၣ်ဃးဒီးပှၤခွဲးယာ်ဂ့ၢ်ဝီ RG ဖိလၢကီၢ်ကၠီၣ်တဲၣ်ပူၤ ဘၣ်ဆၣ်နာ်က့ဒီးတဘျီတခီၣ်န့ၣ်ဒီး အဝဲကွဲးစ့ၢ်ကီးဝဲဒၣ်တၢ်ဒုးတၢ်ယၤလၢအကဲထီၣ်ဝဲဒၣ်သးလၢထံဆၢကီၢ်ဆၢအဂ့ၢ်အကျိၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး တၢ်တနၤညါအံၤနီၤ အဝဲဒၣ် Prachatai န့ၣ် ကွဲးလီၤဝဲဒၣ်တၢ်ကစီၣ်ခိၣ်တီဒ်အံၤ တဲဝဲဒၣ် กองทัพพม่าขอกำลังเสริมเพื่อรบในเมียวดี แต่ก็ยังไม่สามารถยึดทางหลวงเอเชียได้ สายเอเชียได้ နီၤ တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် ဃ့အါထီၣ်ဝဲဒၣ်အသုးတၢ်မၤစၢၤသ့ၣ်တဖၣ် နီၤ ဒ်သိးဒီးကမၤန့ၢ်က့ၤဝဲဒၣ်ရၤမတံအဂီၢ် ဘၣ်ဆၣ်သနာ်က့ တဲဝဲဒၣ် နီၤ ရၤမတံအဝ့ၢ်န့ၣ်တဲတဂ့ၤ အာဆီယံကျဲမုၢ်ဖးဒိၣ်မးန့ၣ် လဲၤဟးလၢကျဲမုၢ်ခိၣ်မးတဘူၣ်နီၢ်ဆိဘၣ် တဲဝဲဒၣ်ဒ်န့ၣ် နီၤ တၢ်ကစီၣ်ကွဲးဝဲဒၣ်ကန့ၣ် Prachatai ကွဲးဝဲဒၣ်တၢ်ကစီၣ်တခါအံၤန့ၣ် ဖဲတၢ်တနံၤညါအံၤလီၤ ဖဲ 31 5 2024 နီၤ တၢ်ကစီၣ်န့ၣ် အဝဲဟံးန့ၢ်ဝဲဒၣ်လၢ BNI အတၢ်ကစီၣ်တဘျီကဒီး နီၤ အဝဲကွဲးဝဲဒၣ်ဒ်အံၤ တဲဝဲဒၣ်လၢပယီၤသုး နီၤ လၢဘၣ်တၢ်ဆှၢအါထီၣ်ဝဲဒၣ်လၢရၤမတံအဝ့ၢ်သ့ၣ်တဖၣ်န့ၣ် နီၤ ခဲခါအံၤန့ၣ် အသုဝဲသ့ၣ်တဖၣ်န့ၣ် တီၤပာ်ဆိပာ်စၢၤဝဲဒၣ်န့ၣ် လၢကပၢဆိပာ်စၢၤဝဲ အာဆီယံအကျဲမုၢ်ဖးဒိၣ် နီၤ ဘၣ်မနုၤအဃိသတးလဲၣ် တဲဝဲဒၣ်ကျဲအဝဲန့ၣ် နီၤ မ့ၢ်ဝဲဒၣ်ကျဲတဘိလၢပကတဲတ့ၢ်မးတၢ်မၤလဲၤမၤကၤအကျဲ အဃိသတးဒီးန့ၣ် ကျဲအဝဲန့ၣ် ခဲခါအံၤန့ၣ် တဲဝဲဒၣ် အိၣ်ဝဲဒၣ်လၢကညီတၢ်ထူၣ်ဖျဲးသုးမုၢ်ဒိၣ်အတၢ်ပၢဖီလာ်လၢလၢာ်ဆ့ဆ့ အဃိသတးန့ၣ်ဒီး တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် ဂုာ်ကျဲးစၢးဝဲဒၣ်သပှၢ်ပှၢ် ဘၣ်ဆၣ်နာ်က့ဒီး ဒ်သိးယတဲဖဲမုၢ်ကၢန့ၣ် ပၢန့ၢ်ကျဲန့ၣ်တဲတဂ့ၤ နီၤ ထီၣ်လၢကျဲမုၢ်ပူၤမးတဘူၣ်နီၢ်ဆိဘၣ် ထီၣ်ဒီးပှၤခးသံ ထီၣ်ဒီးပှၤခးသံလီၤ. အဃိသတးန့ၣ်ဒီး တကးဒံးဘၣ် တဲဝဲဒၣ်အသုဝဲသ့ၣ်တဖၣ်န့ၣ် ဂုာ်ကျဲးစၢးဃ့စ့ၢ်ကီးဝဲဒၣ်တၢ်မၤစၢၤ နီၤ လၢကညီလၢအလဲၤမၤဝဲဒၣ်တၢ်ပတုာ်တၢ်ခး ဒီးပယီၤသုးသ့ၣ်တဖၣ် နီၤ ကွဲးဒုတကွဲးဖျါဝဲဒၣ်ဘၣ်ဖဲလဲၣ်တဒူၣ်လဲၣ် ဘၣ်ဆၣ်နာ်က့ဒီး တဲဝဲဒၣ်ပယီၤသုးသ့ၣ်တဖၣ်လဲၤဃ့တၢ်မၤစၢၤ လၢကညီသုးလၢအမၤတၢ်မုာ်တၢ်ခုၣ်ဒီးပယီၤသုးသ့ၣ်တဖၣ်အံၤ နီၤ အအိၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢ ပယီၤသုးန့ၣ် နီၤ တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ အသုဝဲသ့ၣ်တဖၣ်ဂုာ်ကျဲးစၢး နီၤ အိးထီၣ်ဝဲဒၣ်တၢ်ဒုးမဲာ်သၣ်ဒီးကညီတၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ် ဒီးတဲဝဲဒၣ်လၢအသုဝဲအိၣ်ဒီးတၢ်တိာ်ပာ်လၢတၢ်ဒုးန့ၣ်ခံကပၤ နီၤ စးထီၣ်ဝဲဒၣ်တဲဝဲ ฉะเชิงเทรา လၢကစၢၢ်ခီၣ်ထံး ဝံၤဘျီန့ၣ် လၢကစၢၢ်ဒီခိၣ် တဲဝဲဒၣ်ဒ်န့ၣ် ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် အိးထီၣ်တၢ်ဒုးအမဲာ်သၣ် ဘၣ်ဆၣ်သနာ်က့ဒီး နီၤ ကိးဝဲဒၣ်တၢ်ဒုးတခါတၢ်ရဲၣ်တၢ်ကျဲၤန့ၣ် လၢ အောင်ဇေယျ ဒ်သိးပသ့ၣ်ညါအသိး ဘၣ်ဆၣ်သနာ်က့ တဲဝဲဒၣ်ဘၣ်တၢ်ထီဒါအသုဝဲသ့ၣ်တဖၣ် လၢကညီတၢ်ထူၣ်ဖျဲးသုးမုၢ်ဒိၣ် နီၤ ဒူဒူဃိဃိကလာ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ နီၤ တဲဝဲဒၣ် အောင်ဇေယျ န့ၣ် စးထီၣ်ဝဲဒၣ်လၢလါအ့ဖြ့ၣ်ထီၣ် 4 သီလံ တုၤဝဲဒၣ်လၢဆၢကတီၢ်ခါအံၤန့ၣ်ဒီး တဲဝဲဒၣ် တၢ်ဆၢကတီၢ်ခဲခါန့ၣ် ကတလၢကွံာ်ဝဲဒၣ်ကအိၣ်ခံလါဘူးထီၣ်လံ နီၤ တၢ်ဆၢကတီၢ်န့ၣ် ကအိၣ်ဝဲဒၣ် အသီ 40 ဃၣ်ဃၣ်လံ တဲဝဲ ဘၣ်ဆၣ်သနာ်က့ဒီးန့ၣ်ဒီး ပယီၤသုးခံဖု နီၤ ပယီၤသုးခံဖု ခီပညီအိၣ်ဝဲဒၣ်လၢ ကီးကရံးတဖု ဒီးအိၣ်ဝဲဒၣ်လၢရၤမတံတဖုန့ၣ်ဒီး မၤဝဲဒၣ်ကညီသုးပာ်ဖှိၣ်သ့ၣ်တဖၣ်န့ၣ် တန့ၢ်နီတမံၤဘၣ် တဲဝဲဒၣ်ဒ်န့ၣ် နီၤ အဃိသတးဒီးန့ၣ် တဲဝဲဒၣ်ခဲခါအံၤန့ၣ် ကညီသုးပာ်ဖှိၣ်န့ၣ်ဒီး ပာ်လီၤဝဲဒၣ်သုးန့ၣ်လၢ ကျဲပှၤတီထီၣ်တီလီၤတၢ်လၢညါခီပညီကျဲသီတအိၣ်ဒံးဘၣ် Asian Highway တအိၣ်ဒံးဘၣ် တအိၣ်ဝဲကျဲလီၢ်လံၤတဘိန့ၣ် နီၤ ကညီသုးလဲၤပာ်လီၤဃာ်သုးဖဲန့ၣ်အိၣ် ဒီးကျဲလၢအသီ ဒ်အမ့ၢ်ဝဲဒၣ် Asian Highway အကျဲသနာ်က့ ဘၣ်တၢ်ပာ်လီၤဃုာ်စ့ၢ်ကီးဃာ်ဝဲဒၣ် ကညီသုးသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ် တဲဝဲခီဖျိလၢ ကညီသုးပာ်လီၤဃာ်ဝဲဒၣ်အသုး တဲာ်တဲာ်လၢကျဲမုၢ်ဖးဒိၣ်ခံဘိယၤအဖီခိၣ်န့ၣ် ပယီၤသုးသ့ၣ်တဖၣ်န့ၣ် နီၤ ဟူးထီၣ်ဂဲၤထီၣ်ဝဲဒၣ် အတၢ်လဲၤထီၣ်လဲၤထီတအိၣ်ဝဲဒၣ်နီတစဲးနီတမံၤနီတကျးဘၣ်န့ၣ်လီၤ. ဒီးကွဲးကဒီးဝဲဒၣ်ဒ်အံၤ ဒ်သိးပသ့ၣ်ညါအသိးလီၤ. တဲဝဲဒၣ်စိဝ့မ့ၢ်ဝဲဒၣ် သုးခိၣ်ကျၢၢ်ဖးဒိၣ်ခံဂၤတဂၤလၢကီၢ်ပယီၤအပူၤ နီၤ အဝဲဒၣ်မ့ၢ်ပှၤတဂၤလၢဘၣ်ဟံးမူဟံးဒါဝဲ အောင်ဇေယျ အတၢ်ဒုးတဘျီညါအံၤန့ၣ်လီၤ. တဲဝဲဒၣ် နီၤ အဃိသတးဒီးန့ၣ်ဒီး အသုဝဲသ့ၣ်တဖၣ်န့ၣ် နီၤဖးလီၤဝဲဒၣ် အသုးန့ၣ်ခံဖု နီၤ ခံကပၤ တဲဝဲဒၣ်ဒ်န့ၣ် နီၤ လၢကီးကရံးတကပၤ ဒီးလၢရၤမတံတကပၤ ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ နီၤ အသုဝဲအသုးန့ၣ်ဒီး ကပာ်လီၤဝဲဒၣ်ပှဲၤပာ်ပှဲၤပာ်ဘၣ်ဆၣ်နာ်က့ဒီးန့ၣ် တဲဝဲဒၣ် နီၤ အသုဝဲသ့ၣ်တဖၣ်န့ၣ် ဘၣ်တၢ်ခိးတံာ်ဃာ်အခိၣ် လၢကညီတၢ်ထူၣ်ဖျဲးသုးမုၢ်ဒိၣ်ဃံးဃီၣ်ဒိၣ်ကလာ် လၢကျဲမုၢ်သီမ့ၢ်ဂ့ၤ လၢကျဲမုၢ်လီၢ်လံၤမ့ၢ်ဂ့ၤ အဃိသတးန့ၣ် ပယီၤသုးသ့ၣ်တဖၣ်အတၢ်ဟူးတၢ်ဂဲၤန့ၣ်ဒီး ကဲထီၣ်ပာ်ထီၣ်တအိၣ်ဘၣ်, လဲၤထီၣ်လဲၤထီတအိၣ်နီတမံၤဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ်ဒီး ဂုာ်ကျဲးစၢးဟးဃုဝဲဒၣ်တၢ်မၤစၢၤ လၢပှၤကဟဲမၤစၢၤအီၤ လၢတၢ်ဃ့တၢ်မၤစၢၤအကျါ အဝဲဃ့စ့ၢ်ကီးဝဲဒၣ်လၢကညီသုးဖီၣ်စုကဝဲၤတဖု တဲဝဲဒၣ်လၢအမၤဝဲဒၣ်တၢ်ပတုာ်တၢ်ခး ဒီးပယီၤသုး ဒ်သိးဒီး ပှၤသ့ၣ်တဖၣ်န့ၣ် တၢ်ကမၤစၢၤအဂီၢ်န့ၣ်လီၤ. တဲဝဲဒၣ်ဒ်န့ၣ်, အဃိသတးဒီးန့ၣ်ဒီး အဝဲဒၣ်ခဲခါအံၤခီန့ၣ် တဲဝဲဒ်သိးဒီးပသ့ၣ်ညါဘၣ်အသိးန့ၣ် ပယီၤသုးန့ၣ် လၢအအိၣ်ခိးပာ်တၢ် လၢရၤမတံအဝ့ၢ်န့ၣ် ကအိၣ်ဝဲဒၣ်အဂၤ 500 ညါ တဲဝဲဒၣ်ဒ်န့ၣ်. အဃိသတးဒီးန့ၣ် ကျဲမ့ၢ်ဖျိန့ၣ် အသုးဝဲခံကပၤလၢာ် လၢရၤမတံ အဂၤ 500 ဒီးလၢကီးကရံးန့ၣ် မ့ၢ်ပှဲၤဆံပှဲၤကယၤလဲၣ်ဒုး ပတဲတဘၣ်ဘၣ် ကဟူးဂဲၤဝဲဒၣ်တဘျီဃီ တဲဝဲဒၣ်ဒ်န့ၣ်. ဝံၤဘျီန့ၣ် တၢ်ကစီၣ်န့ၣ်ဒီး ပာ်ဖျါထီၣ်ဝဲဒၣ်ဒ်အံၤ, ပယီၤသုးန့ၣ် အသုးဝဲသ့ၣ်တဖၣ်န့ၣ် ကအိးထီၣ်ဝဲဒၣ်တၢ်ဒုးမဲာ်သၣ်ခံကပၤတဘျီဃီ, ဒ်သိးယတဲမုၢ်ကီးလၢရၤမတံဒီးလၢကီးကရံးန့ၣ် ကဟဲခးဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ်ဒီး PDF သ့ၣ်တဖၣ်. ဝံၤဘျီန့ၣ် အတၢ်တိာ်ပာ်န့ၣ်ဒီး ကမၤဆိန့ၢ်ဝဲဒၣ် အာဆီယံအကျဲမုၢ်ဖးဒိၣ်တဘိအံၤ မ့ၢ်ဝဲဒၣ်ကျဲတဘိလၢအိၣ်ဒီးတၢ်မၤလဲၤမၤကၤ လၢအမံၤဒိၣ်လၢအရ့ဒိၣ်ကတၢၢ်လၢပယီၤသုးသ့ၣ်တဖၣ်အဂီၢ်, ဘၣ်မနုၤအဃိသတးလဲၣ် ကျဲအဝဲန့ၣ် မ့ၢ်ဝဲဒၣ် တၢ်မၤလဲၤမၤကၤအကျိၤအကျဲ ဒီးမ့ၢ်စ့ၢ်ကီးဝဲဒၣ် ပယီၤသုးအတၢ်ဘၣ်ဘျုးအကျဲန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢဟဲသးခီဖျိလၢ ကညီကလုာ်တဖုလၢအမၤတၢ်ပတုာ်တၢ်ခး ဒီးပယီၤသုးန့ၣ် မၤစၢၤဝဲဒၣ်ပယီၤသုးသ့ၣ်တဖၣ် လၢတၢ်ဆှၢထီၣ်ဆှၢလီၤဝဲဒၣ် ပယီၤသုးတခီ လဲၤဝဲဒၣ်လၢကျဲန့ၣ် လၢထိၣ်ကီးကိတကပၤ ဝံၤဘျီန့ၣ်ဆူရၤမတံန့ၣ်လီၤ. တဲဝဲဒၣ်ဒ်န့ၣ်. အဃိသတးဒီးန့ၣ် တဲဝဲဒၣ်ပယီၤသုးအိၣ်ခိးဃာ်တၢ်ဖဲန့ၣ်န့ၣ် ကဘၣ်ဝဲဒၣ်အဂၤ 500 အိၣ်ဝဲဒၣ်ဖဲန့ၣ်လီၤ. အဃိသတးဒီးန့ၣ်ဒီး အသုးဝဲသ့ၣ်တဖၣ်န့ၣ် အိၣ်ခိးဝဲဒၣ်ဃဲကလးလီၤ. ကျဲမ့ၢ်ဖျိန့ၣ် ကစးထီၣ်ဆဲးဝဲဒၣ် ကညီ KNLA ဒီး PDF အသုးသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် ခးဝဲဒၣ်မ့ၢ်န့ၢ်ဘျီန့ၣ် တဲဝဲဒၣ်ကအိးထီၣ်က့ၤဝဲဒၣ် အာဆီယံကျဲမုၢ်ဖးဒိၣ် စးထီၣ်ဝဲဒၣ်လၢသ့ၣ်ဃးလီၤတီၢ်န့ၣ် ဝံၤဘျီန့ၣ်ဒီး လီၢ်ကဝီၤဘူးဘူးဖဲန့ၣ်သ့ၣ်တဖၣ် ဟဲတုၤဝဲဒၣ်လၢရၤမတံန့ၣ်လီၤ. အဝဲန့ၣ်ပယီၤသုးသ့ၣ်တဖၣ်န့ၣ် အတၢ်ပညိၣ်ကွၢ်စိအတၢ်မုၢ်လၢ်တိာ်ပာ်ဒိၣ်မး ဝံၤဘျီန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် လၢဘၣ်တၢ်ပာ်ဖျါထီၣ် BNI ကွဲးဖျါထီၣ်ဝဲဒၣ်အံၤန့ၣ် ပှၤလၢတအဲၣ်ဒိးပာ်ဖျါအမံၤဘၣ်တဂၤ အဝဲဒၣ်မ့ၢ်ကညီသုး လၢအထုးဖးအသးတဖု အခီပညီက့ၤမၤတၢ်မုာ်တၢ်ခုၣ်ဒီးပယီၤသုးတဖု အဝဲပာ်ဖျါထီၣ်ဝဲတဲဝဲဒၣ် တၢ်ဂ့ၢ်တၢ်ကျိၤလၢဘၣ်တၢ်မၤနီၣ်မၤဃါဒ်သိးဒီး BNI ကွဲးဖျါထီၣ်ဝဲဒၣ်အသိးန့ၣ် မ့ၢ်တၢ်မ့ၢ်တၢ်တီခဲလၢာ်လီၤ. မ့ၢ်တၢ်မ့ၢ်တၢ်တီခဲလၢာ်လီၤ. အဝဲတဲဝဲဒၣ်ဒ်အံၤ, သးကတဲပၠး သးကပာ်ဖျါထီၣ်ဒိၣ်ခိၣ်ဒိၣ်ဆံးတဲဝဲ, ဘၣ်ဆၣ်နာ်က့ၤဒီး သးတပာ်ဖျါသးမံၤသးသၣ်ဒီးသးတၢ်ကရၢကရိ, မ့ၢ်ဟဲလၢဖဲလဲၣ်တဖုလဲၣ်ဒုးပတဲတဘၣ်ဘၣ်, မ့ၢ်ဟဲလၢ DKBA ဟဲလၢ PC ဖဲလဲၣ်တဖုလဲၣ်ဒုးပတဲတဘၣ်ဘၣ်, အဝဲတပာ်ဖျါထီၣ်ဝဲဒၣ်အမံၤဘၣ်. တဲဝဲဒၣ်ဒ်အံၤ, တၢ်မၤနီၣ်မၤဃါဒ်သိးဒီး BNI ပာ်ဖျါဝဲဒၣ်အသိးန့ၣ် မ့ၢ်တၢ်မ့ၢ်တၢ်တီခဲလၢာ်ခဲဆ့န့ၣ်လီၤ. ဒ်သိးဒီးပသ့ၣ်ညါအသိးတဲဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ်ဒီး PDF သ့ၣ်တဖၣ်န့ၣ် အသုဝဲအိၣ်ခိးဟူးဂဲၤဝဲဒၣ် ဖဲပယီၤသုးမ့ၢ်ဟဲထီၣ်လၢကျဲမုၢ်ဃိၣ်တဘျီလၢ်န့ၣ် အသုဝဲအိၣ်ခိးဒ်သိးဒီး ကခးဟးဂူာ်ဟးဂီၤ ကထီဒါကွံာ်ဝဲဒၣ် ပယီၤသုးအတၢ်ဟူးတၢ်ဂဲၤန့ၣ်လီၤ. တဲဝဲဒၣ်ဘၣ်ဆၣ်နာ်က့ၤဒီး အိၣ်ဝဲဒၣ်တဘျီ လၢကညီသုးသ့ၣ်တဖၣ်အံၤန့ၣ် ဖဲလဲၤအိၣ်ခိးဝဲဒၣ်တၢ်အဆၢကတီၢ်ခါန့ၣ် အသုဝဲဘၣ် cancel ကွံာ်ဝဲဒၣ် တၢ်ဟူးတၢ်ဂဲၤတဘျီညါအံၤ ဟဲသးခီဖျိလၢထံၣ်ဘၣ်ဝဲဒၣ် ပှၤလၢအဟဲဆှၢထီၣ်ဆှၢလီၤပယီၤသုးန့ၣ် မ့ၢ်ဝဲဒၣ်ပှၤကညီလၢအမၤတၢ်မုာ်တၢ်ခုၣ်ဒီးပယီၤသုးတဖုန့ၣ်လီၤ. တကွဲးဖျါထီၣ်ဝဲဒၣ်အမံၤဘၣ် ဖဲလဲၣ်တဖုလဲၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး တဲဝဲဒၣ်လၢပယီၤသုးခံဖုအံၤန့ၣ် ဟးထီၣ်ဝဲဒၣ်လၢကီးကရ့ၣ် ဝံၤဘျီန့ၣ်ဒီး ကနုာ်ဃီၤဝဲဒၣ်လၢတီနီၢ်ကစၢၢ်, ဘၣ်ဆၣ်နာ်က့ၤဒီး ဒ်သိးဒီးပသ့ၣ်ညါအသိးလီၤ အသုဝဲသ့ၣ်တဖၣ်ဘၣ်သဂၢၢ်လိာ်သးဒီး ကညီသုးပာ်ဖှိၣ်အိၣ်ခိးတြီအသုဝဲသ့ၣ်တဖၣ်, အဃိသတးန့ၣ် ပယီၤသုးဘၣ်သဂၢၢ်ဒီးတၢ်သံတၢ်ပှၢ်တၢ်လီၤဆူလီၤပျံၤရးမး တဲဝဲ. အဃိသတးဒီး ခဲခါအံၤန့ၣ် တၢ်လၢပယီၤသုးမၤက့ၤဝဲဒၣ်သ့ထဲတမံၤလီၤ. ဟဲလၢခီၣ်ဒီးဟဲတသ့, အိၣ်လၢကီးကရ့ၣ်ဟဲလီၤဒီး ဟဲလီၤတဖျိ, အိၣ်လၢရၤမတံကလဲၤထီၣ်ဒီးလဲၤထီၣ်တဖျိ တဲဝဲ. ခဲခါအံၤန့ၣ် ပယီၤသုးမၤက့ၤဝဲဒၣ်သ့ဒၣ်တၢ်ထဲတခါ, လၢအသုဝဲသ့ၣ်တဖၣ်ဘၣ်သူဝဲဒၣ်ကလံၤကျါတၢ်ဒုး ဒီးဘၣ်ခးလီၤဝဲဒၣ်တၢ်လၢကျိဖးဒိၣ်န့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ် ပယီၤသုးအတၢ်ဟူးတၢ်ဂဲၤ ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်လၢကတၢၢ်န့ၣ် တဲဝဲဒၣ်လၢ ခဲခါအံၤန့ၣ် လၢ KNLA တကပၤဃီန့ၣ်ဒီး အဝဲပာ်ဖျါထီၣ်ဝဲ ခဲခါအံၤ ပယီၤသုးလၢအဟူးဂဲၤဝဲဒၣ် လၢလီၢ်ကဝီၤဖဲန့ၣ်န့ၣ် တၢ်မး 22, 44, 55, 77 သ့ၣ်တဖၣ်န့ၣ်ဒီး အသုဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်ဝဲဒၣ်အသး ဝံၤဘျီန့ၣ် တဲဝဲဒၣ် ပၣ်ဃုာ်စ့ၢ်ကီးဒီးသုးသီတနီၤ, သုးသီသ့ၣ်တဖၣ်အံၤန့ၣ်ဒီး ဘၣ်တၢ်ခွဲးန့ၢ်ဆူၣ်အီၤကိၢ်ကိၢ်လၢၤလၢၤကလာ်လီၤ. လၢအသုဝဲသ့ၣ်တဖၣ် ကဘၣ်ဟဲဒုးတၢ် လၢတၢ်မဲာ်ညါလၢလီၢ်ကဝီၤဖဲအံၤန့ၣ်လီၤ. တဲဝဲဒၣ်ဒ်န့ၣ် ဘၣ်ဆၣ်နာ်က့ဒီး ခီဖျိလၢ သုးသီသ့ၣ်တဖၣ် ပှၤလၢတၢ်လဲၤခီဖျိတအိၣ်ဘၣ်န့ၣ်ဒီး ဖဲဘၣ်သဂၢၢ်ခးလီၤဝဲဒၣ်အသးဒီးကညီအသုးအဆၢကတီၢ်န့ၣ် အသုဝဲသ့ၣ်တဖၣ်ဟ့ၣ်လီၤကွံာ်ဝဲဒၣ်အတၢ်စုကဝဲၤ ဟ့ၣ်လီၤကွံာ်ဝဲဒၣ်အသး အိၣ်အါမးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်အဝဲအံၤမ့ၢ်စ့ၢ်ကီးဝဲဒၣ်တၢ်တတၢာ်တနၤတခါ လၢပယီၤသုးအဂီၢ် လၢအသုဝဲသ့ၣ်တဖၣ်အ အောင်ဇေယျ န့ၣ် ကဲထီၣ်ပာ်ထီတသ့နီတဘျီလၢၤဘၣ်န့ၣ်လီၤ. အိၣ်က့ၤသ့ထဲတခါလီၤ လၢကဘၣ်သူဝဲဒၣ်ကျိဖးဒိၣ်ဒီးကလံၤကျါအတၢ်ဒုးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ประชาไทย ပာ်ဖျါထီၣ်ဝဲ ဒီးဟံးန့ၢ်ဝဲဒၣ်လၢ BNI အတၢ်ကစီၣ်တဘျီကဒီးန့ၣ်လီၤ. ယဆိကမိၣ်တၢ်ကစီၣ်တခါန့ၣ် တမ့ၢ်တၢ်ကစီၣ်လၢအသီဘၣ်နီၤ, ပဝဲဒၣ်သ့ၣ်တဖၣ် ပကသ့ၣ်ညါအီၤကိးဂၤဒဲးလီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ပာ်ဖျါတခါလၢ ประชาไทย ပာ်ဖျါထီၣ်ဝဲ ဒီးလီၤကမၢကမၣ်ဘၣ်ယၤတခါလၢတၢ်ကစီၣ်ပူၤ တဲဝဲဒၣ်လၢကညီ မၤတၢ်မုာ်တၢ်ခုၣ်ဒီးပယီၤတဖု မ့ၢ်ပှၤလၢအဆှၢထီၣ်ဆှၢလီၤဝဲဒၣ်ပယီၤသုးနီၤ, မ့ၢ်ဖဲလဲၣ်တဖုလဲၣ်န့ၣ် ယတဲတဘၣ်ဘၣ်. မ့ၢ် BGF ပှၤမ့ၢ်ဝဲလဲၣ်နၤ, BGF န့ၣ်တၢ် အသုဝဲမၤသကိးတၢ်ဒီးပယီၤဃဲးဃဲးလံဒီး ဒ်လဲၣ်ဂ့ၤဒ်လဲၣ်ပတသ့ၣ်ညါဘၣ်, တၢ်ခီဖျိလၢတၢ်ကစီၣ်တကွဲးဖျါဝဲဒၣ်ဘၣ်နီၤ, ပတ ပဲာ်ထံနီၤဖးနၢ်စံၣ်နၢ်စိၤတၢ်ဘၣ်, တၢ်အုၣ်သးတအိၣ်ဘၣ်နီၤ. အဃိသတးဒီးန့ၣ်ဒီး အဝဲန့ၣ် မ့ၢ်ဝဲဒၣ်တၢ်လၢပကဘၣ်ပာ်သူၣ်ပာ်သးတခါ ဒ်သိးဒီးပခိၣ်ပနၢ် အါဒံအါဂၤတဲဝဲဒၣ်လၢအပူၤကွံာ်လီၤ. တၢ်လၢပှၤကညီအံၤ ပမ့ၢ်ဃူပမ့ၢ်ဖိးန့ၣ် ပန့ၢ်ထံန့ၢ်ကီၢ်ဖးယံာ်လံ ခီဖျိလၢပတဃူပတဖိးဘၣ်အဃိ စှၤလံန့ၣ် မၤသကိးတၢ်ဒီးပယီၤအိၣ်ဒံးဒီး အဃိသတးဒီးန့ၣ် ပတၢ်ဖံးတၢ်မၤ ပတၢ်ပၢၢ်ဆၢသ့ၣ်တဖၣ် ဘၣ်ကွံာ်လဲၤဘျးထီဖးထီဖးယွဲ ကတၢၢ်ကတၢၢ်တသ့နီတဘျီလၢၤဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တနၤညါအံၤတၢ်ကစီၣ် ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.